ကလဲၣ် ကလဲၣ် လၢကဘၣ်တၢ် ခိၣ်ဖျီၣ်လီၤတဲာ်လံ ခိၣ်ဖျီၣ်လီၤ ခဲပကလဲၤကွၢ်ချံ ဖုယီၢ်ဟဲပာ်ချံထံနုာ်တဝဲဒၣ်ကလဲၤသးထံ, ကလဲၤသးထံလၢချံ ခိၣ်သးခံဘၣ်တဲာ်, ဒီးနဟးတခီဒီးပစူၤအ့ၣ်ယၤလီၤ, ဝဲဒုး ဖဲလဲၣ်လံ အိၣ်ထိၣ်လဲၣ်လဲၣ်ဒီး ကွၢ်တပၣ်ဒီး မ့ၢ်ဧါ, ကွၢ်တပၣ်ဒီးဝဲဒၣ်, ဟၢ, လဲၤ, ခီဘၣ်ကွၢ်, ထိၣ် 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 ယူၤလံ ထိၣ် ယူၤလံ ယူၤလံ, လဲၤလဲၣ်နကွၢ်အံၤနီၤ, ထိၣ်ပနၢ်အံၤနၤ နအီၣ်သ့လီၤ, အီၣ်တဝံၣ်ယၤ, ထိၣ်ပနၢ်အံၤန့ၣ် အီၣ်ဝဲအံၤ အီၣ်ပနၢ်အံၤမ့ၢ်ဧါ, ပနၢ်ညၣ်မးနအီၣ်ဒံး, နအီၣ်မနုၤဒ်ညၣ်လီၤ, ဘိကလီၤဃံၤဒီး အံၤဘျၢၣ်ဘျၢၣ်ကုာ်အိၣ်ယၤ, ကုာ်ဘျၢၣ်ကုာ်ဘျၢၣ်, အိၣ်ဝဲဟဲထဲလၢာ်လံဒီး လၢဝဲပနၢ်ဘၣ်အခီၣ်လီၢ်တုၤလၢညါမး, ဟါ, နၢ်, ပယီၤ ပယီၤ, အါ, တဝဲဃးကိး, အါ, အနချံ အယီၢ်ထီၣ်လုာ်မးနချံန့ၣ်, ဟ့, ဟ့, ဂ့ၤန့ၣ်ဒ်လၢညါဒံးမးနချံ, အယီၢ် အယီၢ်, အကပၤဖျိ, မ့ၢ်ဧါ, အိၣ်ထိၣ်လဲၣ်လဲၣ်ဒီးပၢၢ်ဒံး, ထိၣ်ပနၢ်အ့ၣ် ထိၣ်ကျိၣ်အ့ၣ် ထိၣ်ဝဲန့ၣ်တခွဲမး, အါ, ကဝဲဃးကိး, ဟၢနချံကနၤဒီး, ဖဲလဲၣ်ထံ, ဒီးနကၢထီၣ်လၢဟံၣ်ခိၣ်သၢ, သးသၢ, အ့ၣ်ဝဲချံဂ့ၤလံန့ၣ်, မးလီၤ, ဒီးနတ့ထီၣ်ဂ့ၤသၢ, ဘၣ်လီၤ နထုးထီၣ်စဲးဝံဒီးနဖးကဒါအံၤနပာ်လီၤဃဲ, သးထံန့ၣ်, လီၤ, သး, သး, ဘၣ်ခိးအီထံတဂၤ, ဘၣ်ပာ်ထီၣ်စဲးလၢခံဂီၤ, အခိၣ်မံလီၤဘၢလီၤဘၢဒၣ်ဝဲ, နပာ်ခံသီညါဒီး, ဟဲတဂၤက့ၤတဂၤတဘျီညါ ပှၤတဘၣ်ဟဲဆှၢဝဲဒၣ်ဒီးစဲးကဲးလၢၤဘိနီၤ, ကျဲဘျ့ဧါခဲ, သးလၢသး, သး, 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 ဘၣ်နစုဝဲ, ချံဘ့ၣ်န့ၣ်ပှဲၤနံၣ်လဲၣ်ဘၣ်, 2 နံၣ်ဘျဲၣ် လၢယအိၣ်န့ၣ် တနံၣ်တအိၣ်ဘၣ်, လၢယစုပူၤန့ၣ်, တနံၣ်တအိၣ်ဘၣ် လၢအကစၢ်စုပူၤဒီး, နပှ့ၤခါကနၤလီၤ ထံတနုာ်ထံတနၤနီတပၣ်ဘၣ်, ဝ့ၤဝ့ၤဒီး, ယ့ၤဝ့ၤဒီးဒၣ်လီၤဒီး, ဒီးနဟဲခိးသးဒ်အံၤ ဟးခီတဟါတဘျီတဟါတဘျီ, စဲးကကီၤန့ၣ်အဘိတဘိ, ကဲ ပကၠီၤထီၣ်ဆိစဲးမ့ၢ်ကနသးနာ်က့ ထံနုာ်လီၤဒီး, ဒီးပာ်ဝဲလီၤအစဲးန့ၣ်, ပာ်လၢသုကီၢ်, ဟါ, ဟါ, လဲၤပာ်လၢပှၤချံပူၤအဖီၣ်ပူၤဧါ, တဝဲသိ, ပာ်လၢဘျၢၣ်ခိၣ်န့ၣ်, ယဟးဃုန့ၣ်သိ အံၤသ့ၣ်ကုာ်ဝၣ်ကုာ်လၢန့ၣ် လဲၤလဲၤဒီး လဲၤ, လဲၤဟံးန့ၣ်, လဲၤ, ဝၣ်ဧါ, ယလၢၢ်ဘျၢၣ်န့ၣ်မး, တဲာ်ပျၢ်ဧါ, ယကညီမုၣ်ဖိဃံလၤ, ဒီးလဲၤဃုလၢ ဝၣ်န့ၣ်သ့ပာ်, ပာ်လီၤဟီၣ်ခိၣ်လိၤန့ၣ်သ့, တၢ်တကၢးကိးတံၢ်, ကိးတံၢ်, လၢနၤခံကၢး ဟၢဟးဘီးဝဲတီၤတၢ်လံဝဲ, ပှၤတဟံးလၢပျၢၤလဲၣ်, လၢယဲ, လၢယဲ, အံၤ တၢ်ကၢးခဲကိးတံၢ်လီၤအံၤ, ကျါန့ၣ်, ဟါ, လၢယဲတၢ်တကၢး, ကလဲၣ်နဟးဃုတၢ်တဂၤ, ဟဲလဲၤလၢန့ၣ်, လၢဝဲစၢၤပူပူန့ၣ် ကွၢ်ဒံး, မူခိၣ်စူၤဒီးလံ, စူၤန့ၣ်လၢန့ၣ် မၤကရၢလၢ, ကၠီၤလၢလၢဃိဝံၤလီၤစိး, လီၤလ့န့ၣ်ဧါ, မူခိၣ်စူၤလံမး, မၤလၢဖျၢၣ်ယၤ, အံၤ အံၤ တၢ်ဖျၢၣ် တၢ်ဖျၢၣ် န့ၣ်လံန့ၣ် ခံဖျၢၣ်န့ၣ်ဘၣ်ပိာ်လီၤနီၤ, ခိၣ်စူၤလံနၤ အဲ, ပာ်လီၤဖဲန့ၣ်, န့ၣ်လံန့ၣ်, ကဲ မူခိၣ်စူၤလံမး မုၢ်ချ့ နခူ, OK လီၤ, လဲၣ်, ဟဲက့ၤတုၤလံ ဟဲက့ၤစၢကဒါလံ, နကသးမၤလဲၣ်ခဲအၢ လဲၤလံ လဲၤလံအခွါ, လဲၤလံ လဲၤလံ လဲၤလံ, ပာ်လီၤအစဲးလံ. ကဲ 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 ကဲ, ဖုယီၢ်လဲၤကွၢ်ချံဝံၤလံ ဟဲက့ၤအိၣ်ဘှံးလၢ ပှၤဟံၣ်, ဘၣ်လီၤ, နမၢကစံၣ်န့ၣ်, တၢ်နမၢကစံၣ်, ကဲပှ့ၤအီၣ်စ့ၢ်ကီး, စ့ၢ်ကီးတမ့ၢ် တမံဒံး ပှ့ၤအီၣ်ဘၣ်, ဟီၣ်အီလၢထူဆဲး ယတဲနၤပစိၤန့ၣ်, ဒဲလီၤကစၢ်တ့လီၤဝဲန့ၣ်ဒုး, ဟဲပှ့ၤအီၣ်မနုၤလဲၣ်အံၤ, လဲၤကွၢ်ချံဝံၤ နတပှ့ၤကွံာ်ဟဲဝဲတၢ်နီတမံၤ တၢ်ဆဲးထံတၢ်နီတမံၤ, ဟါ, ဘၣ်လီၤ, အပှ့ၤဒိၣ်ယါန့ၣ်ဖဲအံၤ, တလးနၢ်လဲၤလဲၣ်လီၤ က့ၤဝဲတလးနၢ်, ဖ့ၣ်ထုးဝဲဆ့ကၤ ကမ့ၢ်ညါမး ပှၤကယါတၢ်ဝဲနၤန့ၣ်, ပှၤဘၣ်က့ၤကျါ, တၢ်စူၤဝဲ, တၢ်စူၤလံ, တၢ်ကဆှီလံ, ပှ့ၤန့ၢ်ဘၣ်တၢ်ဆၢထံနီၢ်ကိလၢ, ဟ့, ဟ့, နကစူၤလံနၤ, အိၣ်တၢ်ကဆှီထီၣ်ကဲးကဲးလံနၤဧၢ, က့ၤနၤဒီး, ထိဘ့ၣ်ထိထိထိ, ယီၢ်ပံဒံသံအံၤ, ဟါ, ဘၣ်လီၤ, လဲၤမးလီၤ, လဲၤဆှၢပှၤညီယၤတဲဝဲ, ဒိကျဲဧါ, ဖုယီၢ် ဖုယီၢ်, ဖုယီၢ်, က့ၤလံ ပလဲၤကွၢ်ချံဟဲက့ၤလံဝဲ, အချံအီၤဒုး, ထံထီၣ်တကဲလီၤ ပျံၤဝဲလဲၣ် ကူကတၢ်ကျီဘၢ, အတၢ်ထံထီၣ်တကဲ, ထံထီၣ်တကဲယ, တကဲဖိလီၤ နချံန့ၣ်, အကၢ်ဒီး, အကၢ်တကဲ, အကၢ်တကဲဖိလီၤဒီး, တကၢ်ဒီးကုာ်ယါဒီးတရူးတၢ်န့ၣ်နီၤ, ကဲလီၤတဲာ်လၢဖးကပူၤ, ယဒၢးစဲးကဲးဒီး, ဂၢၢ်ထ့, လီၤတဲာ်လၢဖးကပူၤလံ, ဂၢၢ်ထဲ, ဝဲဒံးဘၣ်, ဝဲဒံးဘၣ်, ကလဲၣ်, ကလဲၣ်, လၢကဘၣ်တၢၢ် ခိၣ်ဖျီၣ်လီၤတဲာ်လံ, ခိၣ်ဖျီၣ်လီၤတဲာ်, မၤကွံာ်မၤကွံာ်လၢခိၣ်ဖျီၣ်လီၤတဲာ်, ဒီးနခိၣ်ဖျီၣ်ဒီး က့ၤဝဲသိး, ခိးနၤမုာ်လၢမ့ၢ်, တုၤအံၤမဲာ်ညါလံဒီး, ယွၤက့ၤလၢလီၢ်ခံယွၤ, နီၢ်စကဲတကပၤစုလဲၣ်လၢယွၤ, ယွၤခိၣ်ဖျီၣ်လီၤတဲာ်ဒီး, ပနီၢ်စကဲကယီကယီတကပၤစုနၤကဲလီၤ ခိၣ်ဖျီၣ်လီၤတဲာ်တမးတဘၣ်, တထံၣ်ညါ ဝဲဘုယီၤ, ဟဲက့ၤ ဟဲက့ၤ, ခဲအံၤကဝၤဒိသံထီၣ်ဘၣ်ပိာ်လီၤ ပှၤဆၢန့ၢ်နၤထီၣ်သိပှ့ၤန့ၣ်, ခဲအံၤယၤတလိၣ်ယဲနီၤ, ဟဲက့ၤအိၣ်ဘှံးပျၢ်, မ့ၢ်ဘၣ်လဲၤအိၣ်ကၠိဖိသၣ်ကၠိလဲၤဒီးယၤ, လၢကၠိမဲာ်ညါန့ၣ်, ကိၣ်လီၤ, မုၢ်နီၤ မုၢ်နီၤ, ယၤ နတဲဒၣ်န့ၣ်ပှၤတဂၤ, Hello, Hello နကလဲၤဖဲလဲၣ်ခွါကၠီ, ယၤတဲ ဖုယီၢ်နကလဲၤဖဲလဲၣ်ဖုယီၢ်, လဲၤလၢဝဲလီၤလၢလီၤ, ကွံတလၢပှၤတဂၤလၢ်လဲၣ်, ကဲ, လဲၤကွၢ်ချံလံဟဲက့ၤလံအံၤ နကွၢ်လၢအံၤ, လၢဃုပီၣ်ဘျဲၣ်